Hello ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးဧါ. ပအိၣ်ခိးဝဲဒၣ်နီၤ ဒီပုၢ်ဝဲၢ်လၢကဟဲနုာ်လီၤကွၢ် live သ့ၣ်တဖၣ်အခါန့ၣ် ယကအီၣ်ဝဲဒၣ် Fari နီၤ. ဒီးဒီပုၢ်ဝဲၢ်လၢအသံကွၢ်ယၤဘၣ်ဃး Fari အဂ့ၢ်တဖၣ်နီၤ, အတဲဒၣ်လၢလဲၤပှ့ၤန့ၢ်ဖဲလဲၣ်နီၤ. Fari န့ၣ် ဘၣ်တၢ်ထုးထီၣ်ဝဲဒၣ်လၢယိၤကီၢ်, ဘၣ်ဆၣ်ဒီးနီၤ အကဲဝဲဒၣ် Japan quality နီၤ, အ quality န့ၣ်ကဲဒၣ် Japanese quality. ဒီးဒီပုၢ်ဝဲၢ်လၢအဲၣ်ဒိးအီသ့ၣ်တဖၣ်န့ၣ် သုမၤလီၤဝဲဒၣ်လၢယအိၣ်သ့နီၤ. တစိၢ်န့ၣ်အိၣ်ဝဲဒၣ်သၢမျိုးနီၤ, တစိၢ်န့ၣ်အိၣ်ဝဲဒၣ်သၢမျိုး ခဲလၢာ်ခဲဆ့န့ၣ်နီၤ, တစိၢ်န့ၣ်ကဲဝဲဒၣ်သပီၢ်ဒီး 60 မး, အဃိသတးန့ၣ် သုမၤလီၤန့ၢ်ဝဲဒၣ်လၢယအိၣ်သ့, အဲၣ်ဒိးဒုးသ့ၣ်ညါသုဒ်န့ၣ်. အိၣ် ယလဲၤကးဘံတၢ်ခိၣ်ပျီပျီနီၤ. အဝဲန့ၣ် တကလဲၣ်, ကတ့ၢ်ယၤခိၣ်တန့ၢ်လၢၤ. Okay နီၤ, အဝဲအံၤန့ၣ် မ့ၢ်ဝဲဒၣ် collagen နီၤ, peptide collagen အပာ်ဃုာ်ဝဲဒၣ် amino acid အကလုာ်ကလုာ်နီၤ, ဒီး collagen န့ၣ်ဂ့ၤဝဲဒၣ်လၢနဘ့ၣ်အဂီၢ်နီၤ, skin နီၤ, ဂ့ၤဝဲဒၣ်လၢန skin အဂီၢ်, တၢ်လၢ collagen န့ၣ် အဝဲ stretch ဝဲဒၣ်န skin. တၢ်လၢပှၤကညီဖံးညၣ်န့ၣ်နီၤ အဝဲမ့ၢ်ဃ့ထီန့ၣ် နညၣ်သွံချ့, ဘၣ်မနုၤဃိမ့ၢ်သးပှၢ်ဒီးန့ၣ် ဘ့ၣ်သွံကုသွံလဲၣ်ဒီး ခီဖျိလၢပမိၢ်ပှၢ်ပူၤန့ၣ် collagen သ့ၣ်တဖၣ်စှၤလီၤဝဲဒၣ်. အဃိသတးန့ၣ် ပကဘၣ်အီန့ၢ်ဒၣ် collagen, မ့မ့ၢ်ဒၣ် collagen လၢအဝဲခါအံၤန့ၣ် ပာ်ဃုာ်စ့ၢ်ကီးဝဲဒၣ် vitamin C ဒီး vitamin C plus စံးတၢ်န့ၣ် vitamin C ဒီးအကလုာ်ကလုာ်ပာ်ဝဲဒၣ်ဖဲအံၤ နမ့ၢ်ဖးကွၢ်ဝဲဒၣ်န့ၣ်, ဒီးတၢ်လၢ vitamin C န့ၣ် အဂ့ၤဝဲဒၣ်လၢအဒီသဒၢဝဲဒၣ်နၤလၢ တၢ်ဆူးတၢ်ဆါသ့ၣ်မ့ၢ်ဂ့ၤ, ဒီးအ boost ဝဲဒၣ်န immune, ဒ်သိးနမ့ၢ်ကွၢ်ဝဲဒၣ်ကလံးဝါသ့ၣ်န့ၣ် အဝဲသ့ၣ်မ့ၢ်ဆိးက့ဆါဘီန့ၣ် တၢ်ကိၢ်မ့ၢ်ထီၣ်ပှၤန့ၣ် ပအီမနုၤလဲၣ်, ပအီပာ်ရၤမ့ၢ်ဧါ. တၢ်ကိၢ်မ့ၢ်ထီၣ်အဝဲသ့ၣ်န့ၣ် တၢ်ဘၣ်တမုာ်ဘၣ်အဝဲသ့ၣ်န့ၣ် အဝဲသ့ၣ်တအီပာ်ရၤသ့ၣ်ဒ်သိးပှၤဘၣ်, အဝဲသ့ၣ်အီဝဲဒၣ် vitamin C, ဘၣ်မနုၤဃိလဲၣ်နီၤ အဝဲ boost ဝဲဒၣ်န immune system နီၤ. အဃိသတးန့ၣ် အဝဲန့ၣ် collagen နီၤ, သုမ့ၢ်အဲၣ်ဒိးမၤလီၤန့ၣ် မၤလီၤဝဲဒၣ်လၢယအိၣ်သ့နီၤ, တစိၢ်န့ၣ် ကမ့ၢ်ဝဲဒၣ်သပီၢ် 60, ဒီးဒီပုၢ်ဝဲၢ်လၢအအိၣ်လၢမၤရှၢၣ်သ့ၣ်တဖၣ် မ့ၢ်အဲၣ်ဒိးပှ့ၤအီန့ၣ် ဟဲပှ့ၤအီဝဲဒၣ်လၢယအိၣ်သ့, ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ အီန့ၢ်ဝဲဒၣ်ခဲလၢာ်ခဲဆ့, အရ့ဒိၣ်ဝဲဒၣ်တမံၤန့ၣ် collagen န့ၣ် အဝဲမၤကဆှီစ့ၢ်ကီးဝဲဒၣ်နပှ့ၤဘိ, ဒီးနပှ့ၤဘိပူၤန့ၣ် နအီတၢ်ကလုာ်ကလုာ်နီၤ, နအီအံသးဟီ နအီဝဲဒၣ်သဒီးအုၣ်ညၣ်အုၣ်တၢ်နၢအုၣ်သ့ၣ်, ပဝဲပှၤကညီန့ၣ် ပအီဘဲတၢ်နၢအုၣ် ဘၣ်ဆၣ်ဒီးပတသ့ကဆှီပပှ့ၤဘိပူၤနီတဘျီဘၣ်. အဃိသတးန့ၣ်နီၤ နမ့ၢ်အီဝဲဒၣ် collagen Fari တခါအံၤန့ၣ် ကကဲထီၣ်ဝဲဒၣ်တၢ်ဘၣ်ဘျုးတဘျုးခါလၢနမိၢ်ပှၢ်အဂီၢ်ဒီး နကအိၣ်ဝဲဒၣ် အိၣ်ဆူၣ်အိၣ်ချ့ healthy. Okay, တၢ်ဘျုးဒိၣ်မးလီၤ ဒီပုၢ်ဝဲၢ်သ့ၣ်တဖၣ် သုအိၣ်ဆူၣ်အိၣ်ချ့လီၤမ့ၢ်ဧါ. တနံၤညါအံၤန့ၣ် လါ December အသီ 20, 2022 နီၤ, မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် ပကတဲဘၣ်ဃးဒၣ်ပိာ်မုၣ်လၢအ luckiest နီၤ, ပိာ်မုၣ်လၢအဘူးဂ့ၤကတၢၢ်, ဒီးအါစုအါဘျီန့ၣ် ပမ့ၢ်ဆိကမိၣ်ဝဲဒၣ်လၢပှၤတဲလၢပှၤဘူးဂ့ၤတီၢ်ဂ့ၤန့ၣ် ပှၤဆိကမိၣ်ဝဲဒၣ်ထဲတၢ်ထူးတၢ်တီၤလီၤ. ဘၣ်ဆၣ်ဒီးတၢ်လၢတၢ်ဘူးဂ့ၤတီၢ်ဂ့ၤန့ၣ်နီၤ, အဝဲန့ၣ်တဘၣ်ဃးထဲတၢ်ထူးတၢ်တီၤဘၣ်. တၢ်ထူးတၢ်တီၤပာ်ဃုာ်ဘၣ်ဆၣ်ဒီးတၢ်ဘူးဂ့ၤတီၢ်ဂ့ၤန့ၣ်နီၤ, ဒ်သိးနဒိးန့ၢ်ဘၣ်နဝၤလၢအအဲၣ်နၤ, နဒိးန့ၢ်ဘၣ်နဝၤလၢအကဟုကယာ်နၤ, နဒိးန့ၢ်ဘၣ်နဝၤလၢအနၢ်ပၢၢ်နၤ, နဒိးန့ၢ်ဘၣ်နဝၤလၢအအဲၣ်ဟံၣ်ဖိဃီဖိ, အဝဲန့ၣ်ကဲဒၣ်တၢ်ဘူးဂ့ၤတီၢ်ဂ့ၤစ့ၢ်ကီးလီၤ. အဃိသတးန့ၣ် အပူၤကွံာ်တနံၤတဝဲန့ၣ် ပထံၣ်ဘၣ်ဝဲဒၣ်လၢ ပှၤအါဂၤလၢအကဲဒၣ် football fans နီၤ, soccer fans သ့ၣ်တဖၣ်န့ၣ် celebrate ဝဲဒၣ် Argentina တဝဲမၤနၢၤဝဲဒၣ်တၢ်ဒီး Messi တဝဲန့ၣ် ဒိးန့ၢ်ဘၣ်ဝဲဒၣ် World Cup champion နီၤ, အဝဲဒိးန့ၢ်ဘၣ်ဝဲဒၣ် World Cup champion ဒီးပထံၣ်ဘၣ်ဝဲဒၣ်လၢနီၤ အဝဲ team member သ့ၣ်တဖၣ်သးခု, ဒီးပှၤအါဂၤလၢအတဲဝဲဒၣ် soccer သ့ၣ်တဖၣ်သးခု, ဒီး Argentina ထံဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်ပာ်ကဖၢလၢဝဲဒၣ်အသးလၢ Messi တဝဲန့ၣ် အတၢ်မၤနၢၤလၢအစိာ်ကဖီထီၣ်ဝဲဒၣ် အထံကီၢ်အမံၤဝဲအံၤ, ဒီးလၢဖဲန့ၣ်န့ၣ် ပထံၣ်စ့ၢ်ကီးဝဲဒၣ်တၢ်ဂီၤသ့ၣ်တဖၣ် လၢအဘၣ်ဃးဝဲဒၣ် Messi ဒီးအဟံၣ်ဖိဃီဖိ လီၤဆီဒၣ်တၢ်အဝဲအမါတဝဲနီၤ. အဃိသတးန့ၣ်နီၤ ပိာ်မုၣ်ပိာ်မၢၤအါဂၤလၢယ Facebook န့ၣ် အဝဲသ့ၣ် trending နီၤ, အဝဲသ့ၣ် share ဝဲဒၣ် post လီၤဝဲဒၣ်. ဘၣ်မနုၤဃိလဲၣ်နီၤ, တၢ်လၢပကဲပိာ်မုၣ်န့ၣ် ပအဲၣ်ဒိးဝဲဒၣ်လၢပဝၤအဲၣ်ပှၤလီၤမ့ၢ်ဧါ, ပဟံၣ်ဝၤပဝၤမ့ၢ်တအဲၣ်ပှၤန့ၣ် အခီပညီအိၣ်ဧါ, ပဘၣ်ဃုလၤသီလီၤမ့ၢ်ဧါ. အဲၣ်ဒိးစံးတၢ်န့ၣ်နီၤ ပထံၣ်ဘၣ်ဝဲဒၣ်နီၤ အဝဲန့ၣ် Anatolia တဝဲန့ၣ် အဝၤလၢအမ့ၢ်ဒၣ် Messi တဝဲန့ၣ် ပာ်ဖျါထီၣ်ဝဲဒၣ်တၢ်အဲၣ်, ဒီးတၢ်အဲၣ်ဝဲအံၤန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်နီၤ. မုၢ်မဆါတနံၤန့ၣ် ကဲဒၣ် social media ခေတ်မ့ၢ်ဧါ, social media ခေတ်တဲ သုမ့ၢ်ဟးဒီးသုဖိသုဝၤန့ၣ် သုမ့ၢ်အဒိးန့ၢ်သုတၢ်ဂီၤလီၤမ့ၢ်ဧါ. အံၤလၢယဒိးန့ၢ်အတၢ်ဂီၤတဘ့ၣ်လၢတဘ့ၣ်အန့ၣ် ပလဲၤဆဲးသးလီၤ. ဘျီန့ၣ် ပဝၤဒိန့ၣ် ကွၢ်လီၤမ့ၢ်တဂ့ၤဧါန့ၣ် ပပှံထီၣ်တၢ်လီၤနီၤ. နာ်က့သ့ၣ်န့ၣ် ကဲဝဲဒၣ်ပိာ်မုၣ်န့ဆၢၣ်အသိးန့ၣ် ပဒိဝဲဒၣ်တၢ်ဂီၤမုာ်. အဃိသတးန့ၣ် နကွၢ်ဝဲဒၣ်တၢ်ဂီၤတဘ့ၣ်ဝဲအံၤန့ၣ်နီၤ, တၢ်ဂီၤတဘ့ၣ်န့ၣ် ထီၣ်ဘးဝဲဒၣ် ပိာ်မုၣ်ပိာ်မၢၤအါဂၤအသးနီၤ. အဃိသတးန့ၣ် ထီၣ်ဘၣ်ပိာ်မုၣ်ပိာ်မၢၤအသးန့ၣ် ယအဲၣ်ဒိးစ့ၢ်ကီးလၢပိာ်ခွါသ့ၣ်တဖၣ်ကဒိကနၣ်ဝဲစ့ၢ်ကီးနီၤ. နကွၢ်ဒၣ်တၢ်ဂီၤလၢအဖီခိၣ်တဘ့ၣ်န့ၣ် မ့ၢ်စံးတဝဲန့ၣ် ဒိးန့ၢ်ဝဲဒၣ်အမါအဂီၢ် ဒီးအမါတဝဲန့ၣ် ကၠီၣ်ဃာ်ဝဲဒၣ် World Cup Champion အဝဲန့ၣ်တၢ်လၤကပီၤဝဲန့ၣ် ဒီးအဝၤဒိးန့ၢ်အဂီၢ် ဖဲန့ၣ်န့ၣ် နကထံၣ်ဘၣ်အသကိးသ့ၣ်တဖၣ်ကွၢ်ဝဲ ဒီးအဖိခွါသ့ၣ်တဖၣ်ကွၢ်ဝဲနီၤ. အဝဲ treat ဝဲဒၣ်အမါဒ်လဲၣ် နီၢ်ပၤမုၣ်လီၤနီၤ. You are the queen နီၤ. ပှၤမၤနၢၤတၢ်န့ၣ်အဝၤ ပှၤန့ၣ် ဘၣ်ဆၣ်ဒီး အဝဲန့ၣ် the queen နီၤ. အဃိန့ၣ် အဝဲပာ်အမါဒ်သိးနီၢ်ပၤမုၣ် နကထံၣ်ဘၣ်ဝဲဒၣ်နီၤ. တမ့ၢ်ထဲလီၤလၢအဒိတၢ်ဂီၤယိယိဖိဘၣ်. နကွၢ်လၢတၢ်ဂီၤတဘ့ၣ်အံၤန့ၣ် ပှၤအါဂၤဒၣ်ဝဲန့ၣ်နီၤ ကွၢ်ဝဲဒၣ် Messi အမါဒီးလီၤဂာ်ဝဲဒၣ်လၢ ပကတဲဒ်လဲၣ် အယူးယီၣ်ပာ်ကဲဝဲက့ၤဒီး အသးခုစဲးဝဲက့ၤဒီး နကွၢ်စးအသကိးဒၣ်ဝဲန့ၣ် လၢအခီၣ်ထံးတဂၤလၢအနၢ်ခုခီၣ်ထံးဧါန့ၣ် ကွၢ်နုာ်ဝဲဒၣ်လၢ phone နီၤ. အဃိသတးန့ၣ်ဒီးအဖိသ့ၣ်တဖၣ်ကွၢ်ဒီးဝဲနီၤ. အဝဲန့ၣ်အဆိကတၢၢ်န့ၣ် ကဲထီၣ်တၢ်ကွၢ်လိနီၤ လၢအဖိသၢဂၤန့ၣ် အဖိသၢဂၤန့ၣ် မ့ၢ်ဒိၣ်ထီၣ်န့ၣ် ကကဲထီၣ်ဒၣ် gentleman န့ၣ် လီၤတံၢ်လီၤ ပိာ်ခွါလၢအကဟုကယာ်ပိာ်မုၣ်သ့. အစုအဘျီန့ၣ် ပှၤကညီပိာ်ခွါသ့ၣ်တဖၣ် ဘၣ်သ့ၣ်သ့ၣ်သုကတဲ ယၤတဂၤအံၤ ယမါအ့န့ဆူၣ်ရၣ်လဲၣ်, ယၤတဂၤအံၤ ဘၣ်မနုၤဃိယမါန့ၣ်နီၤ တပာ်ဖျါတၢ်အဲၣ်တၢ်ကွံနီတစဲးလဲၣ်နီၤ. အဝဲန့ၣ် ဘၣ်မနုၤဃိလဲၣ်န့ၣ် ဘၣ်က့ၤသံကွၢ်လီၤဆိသးနီၤ. အဃိသတးန့ၣ် အဝဲဒိးသန့ၤသးလၢန treat ဝဲဒၣ်နမါဒ်လဲၣ်, ဒီးနကွၢ်စးကွၢ်တၢ်ဂီၤခံဘ့ၣ်တဘ့ၣ်နီၤ, တၢ်ဂီၤခံဘ့ၣ်တဘ့ၣ်နီၤ, အသကိးတဝဲကွၢ်လီၤဒီးအဖိခွါသ့ၣ်ဒၣ်ဝဲနီၤ. ဒီး သုမ့ၢ်ဒိကနၣ်ဝဲဒၣ်လၢယမၤဝဲဒၣ် live အပူၤကွံာ် ခံသီဖဲန့ၣ်န့ၣ် ယတဲဘၣ်ဃးဝဲဒၣ်လၢ Messi တဝဲဒီးအမါ အတၢ်အဲၣ်အဂ့ၢ်အကျိၤ, ဒီးအဝဲဒီးအမါန့ၣ် ထံၣ်လိာ်သးလၢအဖိသၣ်လံၤ အဝဲအဲၣ်ဘၣ်ဝဲဒၣ်အမါ လၢအမ့ၢ်ဝဲဒၣ်ပိာ်မုၣ်ဖိဝဲန့ၣ် လၢအဝဲအဖိသၣ်လံၤလံၤဒၣ်ဝဲ, ဒီးတုၤလၢအဒိၣ်ထီၣ်တစုန့ၣ် အဲၣ်ဘၣ်ဝဲဒၣ်ပိာ်မုၣ်တဂၤဝဲန့ၣ်လီၤ. ဒုးကဲထီၣ်ဝဲဒၣ်လၢအမါ, ဒီးလၢဖဲန့ၣ်အကျါန့ၣ် Messi အနီၢ်ကစၢ်တဝဲန့ၣ် တဲဒၣ်လၢ သးမါတဝဲန့ၣ် အတစဲးပှၤထူဘီဘၣ်နီၤ, အတစဲးဘၣ် အတဲဒၣ်လၢ boring နီၤ, လီၤကၢၣ်ဒိၣ်မး, ဘၣ်ဆၣ်ဒီးနီၤ အဝဲ ဟဲဝဲဒၣ်လၢအဝၤထူဘီနီၤ, ဟဲကွၢ်ဝဲဒၣ်, ဟဲဝဲဒၣ်ဒီးအဖိအိၣ်ဒီးဝဲဒၣ်အီၤ, မ့ၢ်လီၤကၢၣ်ထဲလဲၣ်ထဲလဲၣ်ဘၣ်ဆၣ်ဒီး အဝဲန့ၣ်နီၤ တၢ်သူၣ်ပိၢ်သးဝးအိၣ်လၢအကိာ်ပူၤ လၢထံၣ်ဝဲဒၣ်လၢအဝၤတဝဲန့ၣ်နီၤ ကျဲးစၢးတၢ်, ကျဲးစၢးတၢ်. အဃိသတးန့ၣ်နီၤ တုၤမ့ၢ်လၢတၢ်မၤနၢၤတစုန့ၣ်နီၤ နီၢ်ပၤမုၣ်တဝဲန့ၣ် ကဘၣ်ယူၤထီၣ်ဝဲဒၣ်တၢ်လၤကပီၤဝဲန့ၣ်လီၤနီၤ. အဃိသတးန့ၣ် နကထံၣ်ဘၣ်ဝဲဒၣ်နီၤ ပိာ်ခွါလၢအပာ်လုၢ်ပာ်ကဲအမါ, ပိာ်ခွါလၢအ treat အမါမုၢ်နီၢ်န့ၣ် အါတက့ၢ်န့ၣ် အတၢ်အိၣ်မူဂ့ၤလီၤနီၤ, အါတက့ၢ်အတၢ်အိၣ်မူဂ့ၤလီၤ. ဘၣ်မနုၤဃိလဲၣ်နီၤ နမ့ၢ်အဲၣ်ဒိးဝဲဒၣ်နမါဒ်န့ၣ်န့ၣ် နမါန့ၣ်ကသးခု, ဒီးဟံၣ်ပူၤန့ၣ် ဟံၣ်ပူၤန့ၣ် ပှၤလၢအကဲသရၣ်ဒိၣ်ကတၢၢ်န့ၣ်မတၤလဲၣ်, နမါလီၤမ့ၢ်ဧါ. အဃိသတးန့ၣ် နမါမ့ၢ်သးခုန့ၣ် ပှၤကိးဂၤဒဲးကသးခုဝဲလီၤ. အဃိသတးန့ၣ် ပထံၣ်ဘၣ်ဝဲဒၣ်တၢ်ဂီၤတဘ့ၣ်အံၤနီၤ, ပိာ်မုၣ်လၢအတဘၣ်သူၣ်ဘၣ်သးဒ်တအိၣ်နီတဂၤဘၣ်နီၤ. ယၤတဝဲန့ၣ် ယဒိတၢ်ဂီၤဆူၣ်မးနီၤ, ယမ့ၢ်ဟါန့ၣ် ယမၢယဝၤဒိန့ၢ်ယဂီၢ်, ယမၢယဖိခွါဒိၣ်ဒိန့ၢ်ယဂီၢ် ဘၣ်ဘျီကီး ယဖိခွါလီၤဘှံး ယဖိခွါတဲ မိၢ်က့ၤဟီယၤ, let's go mommy, you not done taking pictures နီၤ, နဒိတၢ်ဂီၤတဝံၤလၢၤနီတဘျီ, တဝံၤဘၣ် ဆဲးလဲၤလူၤဒိလဲၤလူၤလီၤနီၤ. အိၣ်လီၤမ့ၢ်ဧါနီၤ, ပိာ်မုၣ်ဖဲသ့ၣ်တဖၣ်လီၤတၢ်တဂ့ၤ, သုဒိတၢ်ဂီၤမုၢ်ဒ်သိးယၤန့ၣ် ယသ့ၣ်ညါလီၤနီၤ. ဒိ selfie တကးဘၣ်န့ၣ် မၢဘၣ်ဒိ, ပမ့ၢ်ကၤဒီးဆ့ကၤဂ့ၤ, ပမ့ၢ်လဲၤလၢတၢ်လီၢ်လၢအဂ့ၤန့ၣ် ပအဲၣ်ဒိးဒိတၢ်ဂီၤလီၤနီၤ. ပဆဲးထီၣ်သးန့ၣ် ပအဲၣ်ဒိးဒိတၢ်ဂီၤလီၤ. ဒီးမၤဒ်လဲၣ်နီၤ, ပဝၤဘ့ၣ်ဒိန့ၢ်ပှၤတၢ်ဂီၤန့ၣ်န့ၣ် ပကွၢ်မ့ၢ်တဂ့ၤဧါန့ၣ် မၤဒ်လဲၣ် ပအ့န့ၢ်တၢ်လီၤနီၤ. အဃိသတးန့ၣ် quality အဂၤတမံၤန့ၣ်နီၤ, ပိာ်ခွါသ့ၣ်တဖၣ်နီၤ, တၢ်ခူသူၣ်နမ့ၢ်အဲၣ်ဒိးလၢနမါသးခုန့ၣ် ဒိလိာ်သးတၢ်ဂီၤနီၤ, အဒိပိာ်မုၣ်ဂၤတဂ့ၤ, ဒိန့ၢ်လၢနမါတဝဲနီၤ. အဃိသတးန့ၣ် နဒိတၢ်ဂီၤကဘၣ်သ့က့ၤနီၤ, မုၢ်မဆါတနံၤ နဒိန့ၢ်နမါအဂီၢ်တၢ်ဂီၤမ့ၢ်တသ့ဘၣ်ဒ်နီၤ, တၢ်ကလးအီၣ်နၤဒ်တလိၣ်တဲလၢၤဘၣ်နီၤ. ယနီၢ်ဘၣ် ယဝၤမ့ၢ်ဒိန့ၢ်အတၢ်ဂီၤတဘျီလၢ်လၢ်န့ၣ် ယတဲဒါဒိန့ၢ်တၢ်ဂီၤထံး ဘျီန့ၣ် နဆဲးလီၤအဲၣ်သးလဲလိာ်နီၤ, ဆဲးလီၤအဲၣ်လဲလိာ် မၤတခူခိၣ်တခူခံဂၤနီၤ. ဖဲန့ၣ်န့ၣ် နဖးဖျဲၣ် ဒိညါနီၤ, တတဲနီတမံၤဘၣ် ဒိညါန့ၣ် နက့ၤကွၢ်လီၤန့ၣ် တၢ်ဂီၤန့ၣ် ဒိဝဲအဘ့ၣ်ဒီကယၤ, နကွၢ်န့ၣ်တဂ့ၤနီတဘ့ၣ်ဘၣ်, နဟၢဖၢဖျါထီၣ်ဒီးတတဲနၤဘၣ်နီၤ, နခးဝံၣ်အီၤဒီးတတဲနၤဘၣ်နီၤ, နယူၤထီၣ်နစုဒံးဒီးဒိတၢ်ဂီၤ နမဲာ်ချံတကျ့ဒီးဒိနီၤ, ဘျီန့ၣ်တဂ့ၤနီတဘ့ၣ်ဧါန့ၣ် တၢ်ကလးအီၣ်လံ. အဃိသတးန့ၣ် ယအဲၣ်ဒိးစံးဝဲဒၣ်နီၤ, တၢ်လၢမါန့ၣ်မ့ၢ်စ့ၢ်ကီးဒၣ်ပှၤရ့ဒိၣ်တဂၤလၢနတၢ်မၤနၢၤအဂီၢ်နီၤ, နထံၣ်ဘၣ်ဝဲဒၣ်ဖဲအံၤနီၤ, မ့ၢ်စ့ၢ်အနီၢ်ကစၢ်တဝဲန့ၣ်ဒီး အဝဲမ့ၢ်ပှၤတဂၤလၢအအဲၣ်ဝဲဒၣ်အမါဒိၣ်နီၢ်မးတကးဒံးဘၣ်, မ့ၢ်ပှၤတဂၤလၢအအဲၣ်ဝဲဒၣ်ဟံၣ်ဖိဃီဖိဒိၣ်နီၢ်မး, နကထံၣ်ဘၣ်ဝဲဒၣ်နီၤ, ဒီး team သ့ၣ်တဖၣ်န့ၣ် အဝဲအဲၣ်ဝဲဒၣ်ဒိၣ်မး, ဒီးနမ့ၢ်ဒိကနၣ်ဝဲဒၣ်နီၤ, ပှၤလၢအမၤနၢၤဝဲဒၣ် ဒိးန့ၢ်ဒၣ် champion တဂၤတဂၤ အ interview န့ၣ် ပှၤအဂၤန့ၣ် အါတက့ၢ်န့ၣ် ကတိၤဒိၣ်လီၤဒၣ်အကစၢ်အသးလီၤ. ဘၣ်ဆၣ်ဒီးမ့မ့ၢ် Messi န့ၣ် တမ့ၢ်ဒ်န့ၣ်ဘၣ်နီၤ, အဝဲကတိၤဒိၣ်လီၤဝဲဒၣ် team နီၤ, ကတိၤဒိၣ်လီၤဝဲဒၣ် team ဒီးပှၤကိးဂၤတၢ်မၤသကိး, အဃိသတးန့ၣ် အဝဲမ့ၢ်ဝဲဒၣ်ပှၤတဂၤလၢအ humble ဒီးနကထံၣ်ဘၣ်ဝဲဒၣ်နီၤ, ဖဲအံၤန့ၣ် အဝဲကဲထီၣ်ဝဲဒၣ်ပၢ်တဂၤလၢအကဲဒိၣ်ဂ့ၤတဲာ်ဘၣ်ဝဲဒၣ်လၢအဖိအဂီၢ်, အဖိအဂီၢ်ဒၣ်ဝဲနီၤ, အဖိပိာ်ခွါသ့ၣ်တဖၣ်ဒၣ်ဝဲ ထံၣ်ဘၣ်ဝဲဒၣ်ပၢ်နီၤ, မ့ၢ်ပှၤတဂၤလၢအကျဲးစၢးတၢ်တပှၢ်တုၤလၢအကတၢၢ် တကးဒံးဘၣ်န့ၣ် အဒိၣ်အါန့ၣ်ထံၣ်ဝဲဒၣ်အပၢ်မ့ၢ်ဝဲဒၣ်ပှၤတဂၤလၢအအဲၣ်ဝဲဒၣ်အမိၢ်နီၤ, နကွၢ်စၢ်ကွၢ်အဖိခွါဖိသ့ၣ်တဖၣ်မဲာ်ချံန့ၣ်နီၤ, လၢအကွၢ်ထီၣ်ဝဲဒၣ်အမိၢ်န့ၣ်နီၤ, ပဝဲမးဒီးအဝဲန့ၣ် တၢ်ပာ်ကဖၢလၢသးနီၤ, အဃိသတးန့ၣ် Messi အတၢ်မၤနၢၤဝဲအံၤန့ၣ်နီၤ, ကဲစ့ၢ်ကီးဝဲဒၣ် အမါအတၢ်မၤနၢၤစ့ၢ်ကီးလီၤ. ဒီးဖဲအံၤန့ၣ် ကပျးန့ၢ်သုနီၤ, အမါဒၣ်ဝဲန့ၣ် ကွဲးလီၤဝဲဒၣ်လၢ အဝဲ Instagram ပူၤဒ်လဲၣ်နီၤ, ဖဲအံၤန့ၣ် Antonella Roccuzzo နီၤ, အဝဲအမါမံၤမ့ၢ်ဝဲဒၣ် Antonella, ဒီးဖဲအံၤန့ၣ် Antonella Instagram ဒၣ်ဝဲ အဝဲကွဲးလီၤဝဲဒၣ်ဖဲအံၤဒီး ယဖး Spanish တဘၣ်ဘၣ်, ဘၣ်ဆၣ်ဒီး Google Translate အိၣ်အဃိသတးန့ၣ်နီၤ, ယလဲၤ translate န့ၢ်သု, ဒီးဖဲအံၤန့ၣ် တဲဒၣ်နီၤ, Thank you for teaching us to never give up, that we have to fight until the end နီၤ. အဃိသတးန့ၣ် Messi အမါဒၣ်ဝဲတဲဝဲဒၣ်နီၤ, တၢ်ဘျုးဒိၣ်မးလၢနသိၣ်လိပှၤဒ်သိးပသုတဟ့ၣ်အဃးနီတစုတဂ့ၤ, ဒီးပကဂဲၤလိာ်ဝဲဒၣ်တုၤလၢအကတၢၢ်. အဝဲအံၤန့ၣ် တၢ်ကတိၤဝဲအံၤန့ၣ်, တၢ်ဘျုးဒိၣ်မးလၢနသိၣ်လိပှၤလၢပသုတဟ့ၣ်အဃးနီတဘျီတဂ့ၤ, ဒီးပကဂဲၤလိာ်ဝဲဒၣ်တုၤလၢအကတၢၢ်နီၤ, to fight until the end. အဃိသတးန့ၣ်လၢအခီၣ်ထံးန့ၣ် လၢ World Cup တဘျီညါအံၤန့ၣ် Argentina team ဒၣ်ဝဲန့ၣ် အရှုံးဝဲဒၣ်လၢ Saudi အ team ယ့ၢ်မ့ၢ်ဧါ, ဖဲန့ၣ်န့ၣ် အဝဲသ့ၣ်အသးတဟီၣ်န့ၣ် ဘၣ်ဒိက့ၤ, ဘၣ်ဆၣ်ဒီးအတဟ့ၣ်ဝဲဒၣ်အဃးဘၣ်, အတဟ့ၣ်ဝဲဒၣ်အဃးဘၣ်, စဲးထီၣ်ဝဲဒၣ် ထီၣ်ဝဲဒၣ်တုၤလၢ final တကးဒံးဘၣ်န့ၣ် အဝဲသ့ၣ်မၤနၢၤတၢ်. ဒီးခံခါတခါန့ၣ် အမါကွဲးဝဲဒၣ်ဒ်လဲၣ်နီၤ, It was finally done, you are a world champion နီၤ, တၢ်မၤဝံၤလံနီၤ, နကဲဝဲဒၣ်ဟီၣ်ခိၣ်ဒီဘ့ၣ် champion လံ, we know what you suffer for so many years. ပသ့ၣ်ညါဝဲဒၣ်လၢနတူၢ်ဘၣ်လၢတဘျုးနံၣ်ညါ what you wanted to achieve this, လၢနအဲၣ်ဒိးမၤန့ၢ်ဝဲဒၣ်တၢ်ဝဲအံၤနီၤ. အဃိသတးန့ၣ် Messi အနီၢ်ကစၢ်ဒၣ်ဝဲန့ၣ် အဝဲဒိးန့ၢ်ဘၣ်ဒၣ် award နီၤ, တၢ်မၤလၤကပီၤတဘျုးခါ, ထူန့ၢ်ဝဲဒၣ် goal န့ၣ်လၢဃီ, အဝဲန့ၣ် ဘူၣ်ထီၣ်ဝဲဒၣ်လၢဃီကယၤဃၣ်ဃၣ်ညါ, ဘၣ်ဆၣ်ဒီးအဝဲသးနံၣ်အိၣ် 35 နံၣ်လံ World Cup န့ၣ် 4 နံၣ်တဘျီ, အဃိသတးန့ၣ် တဘျီညါအံၤန့ၣ် လီၤဂာ်ဝဲဒၣ်လၢအဝဲအ last chance နီၤ, ခဲဆူညါတဘျီ World Cup န့ၣ် Messi မ့ၢ်တမၤနၢၤတၢ်သ့ no problem, ဒ်သိး Ronaldo စ့ၢ်ကီးလီၤ, အဝဲမၤနၢၤဒၣ် World Cup အပူၤန့ၣ်နီၤ ထူန့ၢ်ဝဲဒၣ်တဘျုးဘျီ, ဒီးတဘျီညါအံၤအဝဲရှုံးန့ၣ် it's okay နီၤ, ပှၤတဂၤန့ၣ် တလိၣ်လၢနမၤနၢၤတၢ်ထီဘိဘၣ်, ဘၣ်မနုၤအဃိလဲၣ်, တၢ်အိၣ်မူန့ၣ်အထီၣ်လီၤအိၣ်လီၤမ့ၢ်ဧါ, နမၤနၢၤတၢ်တဘျီဘျီ နဃးကွံာ်တဘျီဘျီ it's a game. ဘၣ်ဆၣ်ဒီးနီၤ လၢ Messi အဂီၢ်န့ၣ် တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်ရ့ဒိၣ်လၢအဝဲတဝဲန့ၣ် အဝဲတဝဲန့ၣ် ကမၤနၢၤဝဲဒၣ်တၢ်န့ၣ်လီၤ. အဃိသတးန့ၣ် အဝဲမၤနၢၤဝဲဒၣ်တၢ်နီၤ လၢတဘျုးနံၣ်အတီၢ်ပူၤန့ၣ် အဝဲအတၢ်သးဆူၣ်အိၣ်ဝဲဒၣ်လၢ အဲၣ်ဒိးဒိးန့ၢ်ဘၣ်ဒၣ် World Cup champion, အဝဲမ့ၢ်ဒိးန့ၢ် World Cup champion မးန့ၣ် နထူဘီလိတဂၤနီၤ, တဘျုးစိၤညါနီၤ, တဘျုးစိၤတမ့ၢ်ဘၣ် တဘျုးနံၣ်ညါ, ဒီးနမၤနၢၤတၢ်ဒီဒူၣ်ညါ, ဘၣ်ဆၣ်ဒီးနမ့ၢ်တန့ၢ်ဘၣ် World Cup champion န့ၣ် ယဆိကမိၣ်န့ၣ်လၢအဝဲတူၢ်ဘၣ်ဝဲဒၣ်လၢ it's nothing နီၤ, တမ့ၢ်တၢ်နီတမံၤဘၣ်နီၤ. အဃိသတးန့ၣ် အဝဲဒိးန့ၢ်ဘၣ်ဒၣ် World Cup champion န့ၣ် ကဲထီၣ်ဝဲဒၣ်တၢ်သူၣ်မံသးမုာ်ဖးဒိၣ်ညါနီၤ. ဖဲအံၤန့ၣ်နီၤ အမါကွဲးဝဲဒၣ် I don't even know how to start what a great pride we feel for you နီၤ. ယကဘၣ်တဲဒ်လဲၣ်မးန့ၣ် တသ့ၣ်ညါဘၣ်နီၤ, ပတၢ်ပာ်ကဖၢလၢသးလၢအဝဲန့ၣ်လၢနဂီၢ်နီၤ, ဒ်သိးအဝဲမၤနၢၤတၢ်ဝဲန့ၣ်နီၤ သူၣ်ခုသးခုလၢအဂီၢ်နီၤ. ဖဲန့ၣ်ကွဲးဒၣ် Let's go Argentina, let's go Argentina နီၤ. အဃိသတးန့ၣ် sorry, အဃိသတးန့ၣ် ယသကိးလၢ Argentina ကျါအိၣ်က့ၤမး လၢမၤစၢၤပူၤဖဲန့ၣ်, အဝဲန့ၣ်ထီၣ် SMS ဆူခါ အဝဲသ့ၣ်သိၣ်လိတၢ်, ထီၣ်ကၠိဖဲန့ၣ်နီၤ သိၣ်လိတၢ်နီၤ. Okay နီၤ, အဃိသတးန့ၣ် ကဲအဝဲအံၤန့ၣ်နီၤ မ့ၢ်ဝဲဒၣ်ယတၢ်ဒုးသ့ၣ်နီၣ်ဝဲဒၣ်သုနီၤ, ပိာ်ခွါသ့ၣ်တဖၣ်နီၤ သုကဘၣ်အဲၣ်ဝဲဒၣ်သုမါ, သုကဘၣ်ယူးယီၣ်ပာ်ကဲဝဲဒၣ်သုမါ. ပထံၣ်ဘၣ်ဝဲဒၣ်ပိာ်ခွါတနီၤန့ၣ် တယူးယီၣ်ပာ်ကဲအမါဘၣ်နီၤ. ပှၤပိာ်ခွါတနီၤန့ၣ် ယထံၣ်ဘူးမးနီၤ, ယထံၣ်ဘူး ဒ်သိးအမါန့ၣ်ပာ်ဝဲဒၣ်လၢတၢ်လီၢ်ခံလီၤ. အဒိဒ်သိးလၢအသမူသကိးအကျါမ့ၢ်ဂ့ၤ, တမှံၤတပိာ်လီၤအကျါသ့ၣ်မ့ၢ်ဂ့ၤ, မ့ၢ်ဟါသ့ၣ်န့ၣ်နီၤ, အဲၣ်ဒိးတဲအါလဲၣ်လဲၣ်, အဲၣ်ဒိးမၤလဲၣ်လဲၣ်လီၤ. အမါမ့ၢ်တဲအါန့ၣ် တစဲးဝဲဘၣ်သ့နီၤ. မ့ၢ်ဝံၤန့ၣ် အဲၣ်ဒိးသူတၢ်ဆၢကတီၢ်လၢအသကိး, အသကိးမဲာ်ညါသ့ၣ်နီၤ, အဲၣ်ဒိးမၤသးဒ်သိးလၢ အဘူၣ်တၢ်သ့ၣ်မနုၤသ့ၣ်ဒီးအမၤနၢၤအီၣ်အမါသ့ၣ်န့ၣ်နီၤ, မါမၤလီၤမ့ၢ်မါမၤမနုၤဒ်န့ၣ်သ့ၣ်မးနီၤ. အဃိသတးန့ၣ် တၢ်ဝဲန့ၣ်တမ့ၢ်ဝဲဒၣ် ပိာ်ခွါလၢအမုာ်နီၢ်တဂၤအကံၢ်စီဘၣ်နီၤ. နမ့မ့ၢ်ဒၣ်ပိာ်ခွါလၢအမုာ်နီၢ်တဂၤန့ၣ် တၢ်လၢနမါန့ၣ်မ့ၢ်ဒၣ်ကစၢ်ယွၤဟ့ၣ်သးနၤ, ဘၣ်မနုၤဃိလဲၣ်နီၤ, ကစၢ်ယွၤတဲဒၣ်ပိာ်ခွါတဝဲန့ၣ် အိၣ်တဂၤတဂ့ၤဘၣ်. တၢ်ကၢၣ်အသးက့မ့ၢ်ဧါ, မ့ၢ်ဝံၤန့ၣ် baby အသီတအိၣ်စ့ဘၣ်, ကလိၣ်ဘၣ် 5G က့နီၤ, မ့ၢ်ဧါ. အဃိသတးန့ၣ် ကစၢ်ယွၤဒဲးတ့န့ၢ်ဝဲဒၣ်အမါ, အဃိသတးန့ၣ် တၢ်လၢနမါန့ၣ်ကဲဒၣ်နဂုာ်ဃံ, နမ့ၢ်တအဲၣ်နမါန့ၣ် လီၤဂာ်ဝဲဒၣ်လၢနတအဲၣ်လီၤနသးဘၣ်လီၤနီၤ. အဃိသတးန့ၣ် ပိာ်ခွါနီၤ တပာ်ဖျါတၢ်အဲၣ်တၢ်ကွံဘၣ်န့ၣ် အိၣ်လၢပ culture နီၤ, အါတက့ၢ်လၢပဝဲပှၤကညီ culture န့ၣ်နီၤ, ပိာ်ခွါန့ၣ် တသ့ၣ်ညါပာ်ဖျါဝဲဒၣ်တၢ်အဲၣ်တၢ်ကွံဘၣ်န့ၣ် အိၣ်ဒီဒူၣ်, ပှၤမ့ၢ်တဲလီၤတၢ်အဲၣ်တၢ်ကွံန့ၣ် ဆိကမိၣ်ဒၣ်လီၤလၢ 5G တခါလီၤ. ဒီးတၢ်လၢ 5G န့ၣ် the last thing, it's just a bonus နီၤ, တမ့ၢ်ဝဲဒၣ် တၢ်အရ့ဒိၣ်ကတၢၢ်ဘၣ်. တၢ်လၢတၢ်ရ့ဒိၣ်ကတၢၢ်လၢပိာ်မုၣ်အဂီၢ်န့ၣ် အဝဲသးလီဝဲဒၣ်အဝၤတဂၤန့ၣ် ကဟံးစုကွၢ်မဲာ်အီၤ ဒ်သိး နအိၣ်လၢဟံၣ်လၢဃီဒီးနီၤ ဆ့ၣ်နီၤတဲသကိးတၢ် ကတိၤသကိးတၢ်နီၤ, ပဃုနမါသ့ၣ်နီၤ ဆ့ၣ်နီၤကွၢ်သကိးတၢ်ဂီၤမူ, နမါမ့ၢ်ဖီအီၣ်တၢ်န့ၣ် လဲၤသ့ကစီၤစၢၤအလီခီဧါ, လဲၤသိၣ်လီၤစၢၤမူဂ့ၤသၣ်, မ့တမ့ၢ်ဘၣ်ဒီး နမါမ့ၢ်ဖီတၢ်ဒီး နကွၢ်စၢၤန့ၢ်အဖိဧါနီၤ, အဝဲန့ၣ်တၢ်မၤသကိးဒ်န့ၣ်သ့ၣ်, ဒီး စံးပတြၢၤနမါနီၤ, ဒ်သိးအဝဲဖီအီၣ်တၢ်မ့ၢ်ဘဲ အဲၣ်ဒိးနဖီအီၣ်တၢ်ဘဲညါနီၤ, ဒီးအဝဲမ့ၢ်ဆဲးလီၤသးန့ၣ် နဒိၣ်တၢ်ဂ့ၤညါ တနံၤညါအံၤဒ်န့ၣ်ဒ်ဘၣ်သ့ၣ်မ့ၢ်နီၤ, ပိာ်ခွါန့ၣ်တတဲဘၣ်နီၤ, တတဲဒ်န့ၣ်ဘၣ်, ဘၣ်နမ့ၢ်တတဲဒ်န့ၣ် ပှၤဂၤကဟဲတဲနမါနီၤ, မ့ၢ်ဝံၤမးန့ၣ် တဘၣ်တဲလၢနမါပာ်တ့ၢ်နၤတဂ့ၤနီၤ, နကစၢ်တဝဲန့ၣ် ကဘၣ်ပာ်လုၢ်ပာ်ပှ့ၤဒၣ်တၢ်လၢအအိၣ်ဒီးနၤ, ဘၣ်မနုၤဃိလဲၣ် နမါန့ၣ်ကစၢ်ယွၤဟ့ၣ်နၤမ့ၢ်ဧါနီၤ, နကဘၣ်သးခုဝဲဒၣ်နီၤ, နကွၢ်နမါတဂ့ၤဘၣ်, နလဲၤကွၢ်က့ၤလၢပှၤမုၢ်ပှၢ်ဃးသံအိၣ်တနီၤဒံးနီၤ, အဃိသတးန့ၣ် ပှၤတနီၤနီၤန့ၣ် အမါဒိၣ်တၢ်ဂ့ၤ, အမါန့ၣ်မၤတၢ်ဆူညါ, ဖူမဲာ်ဖူနါတချုးဘၣ် ခိၣ်ဖူရၢနၤတကးလီၤ, ဘၣ်ဆၣ်ဒီးအသူၣ်ဂ့ၤသးဝါအဲၣ်ဝၤသပှၢ်တၢၢ်, ဒီးဖူမဲာ်ဖူနါတချုးဘၣ်န့ၣ် လၢအဝၤဒီးအဟံၣ်ဖိဃီဖိအဂီၢ်လီၤ, ဘၣ်ဆၣ်ဒီးအဝၤန့ၣ်ကလဲၣ်နီၤ, ယမါတဂၤအံၤဒ်လၢအအၢညါနီၤ, ကွၢ်က့ၤလၢပှၤကမျၢၢ်ကမျၢၢ်လၢနဂၤလၢအထးခိၣ်ဂီၤဂီၤနီၤ, ယၤဟီအသ့ၣ်ညါဘၣ်, အဲၣ်ဒိးစံးတၢ်န့ၣ် တၢ်ကတိၤဒိအိၣ်ဝဲဒၣ်နီၤ, တဲဒၣ် နီၣ်လါဟ့လၢပခီၣ်ထံးန့ၣ် ပတထံၣ်ဘၣ်နီၤ, ပကွၢ်ထံၣ်နီၣ်လါဟ့လၢတၢ်လီၢ်ဃာ်ဃုာ်နီၤ, အဃိသတးန့ၣ် အဲၣ်ဒိးစံးတၢ်န့ၣ်နီၤ, နမါတဝဲန့ၣ် ဒိၣ်တၢ်ဂ့ၤနီၤ, ဒိၣ်တၢ်တဂ့ၤဘၣ် သံကွၢ်လီၤနသးမ့ၢ်, လၢအခီၣ်ထံးခါန့ၣ် နဃ့အဲၣ်မးန့ၣ်နီၤ, နကသံဘၣ်နသးလီၤ, မ့ၢ်တန့ၢ်ဘၣ်တၢ်ပိာ်မုၣ်ဖိဝဲတၢ်အဲၣ်ဒုး ကကၠီဒုးကစၢ်သံလီၤသးလီၤ, ဒ့မုၣ်ဖိ ကညီမုၣ်ဃံလၤညၣ်ဝါဝါနီၤ, အဝဲန့ၣ် ဖိသၣ်ခွါကွဲးလံာ်သ့မးမ့ၢ်ဧါနီၤ, နမ့ၢ်တအဲၣ်ဘၣ်ကကၠီဘၣ်ဒီး ကကၠီအိၣ်မူတမုာ်လၢၤဘၣ်နီၤ, န့ၣ်ဘၣ်ဒ့မုၣ်ဖိထံးအီၤန့ၣ် ဘၣ်ဘၣ်ဒၢထီၣ်အိၣ်ဖျဲၣ်လီၤဖိတဂၤတဂၤန့ၣ် မၤပျီဟံၣ်မၤပျီဃီ ဖီအီၣ်တၢ်မံတဘျီဂဲၤတဘျီအီၤန့ၣ်န့ၣ် ဒ့မုၣ်ဖိအတၢ်ဃံတၢ်လၤလီၤမၢ်အီၤန့ၣ် မၤစၢၤလီၤဒိၣ်ဖုပှၢ်တဲ, နမုၢ်ပှၢ်တဂၤအံၤဒ်နကလၤတၢ်ဆူၣ်ဒီး နလၤအၢယကွၢ်နၤတဂ့ၤဘၣ်, ယကလဲၤဟံးမါလၢသီဧါ မ့ၢ်ဧါ. အဃိသတးန့ၣ် ယအဲၣ်ဒိးစံးဧါနီၤ, နမ့ၢ်တကဟုကယာ်နမါဘၣ်န့ၣ် လီၤဆီလၢအမဲရကၤဝဲအံၤန့ၣ်နီၤ ပှၤကဟဲကဟုကယာ်နတၢ်ဒီဒူၣ် နကစဲးခံနီၤ, နကစဲးခံ. အဃိသတးန့ၣ် ဟးထီၣ်က့ၤလီၤခံဂၤနီၤ, ယထံၣ်ဘၣ်ဝဲဒၣ်အါတက့ၢ်ပဝဲပှၤကညီ culture န့ၣ် ပမ့ၢ်ဟးထီၣ်က့ၤလီၤန့ၣ် ပဖိမ့ၢ်တပာ်န့ၣ်တဝံၤဘၣ်နီၤ, ဒီးအမ့ၢ်က့နီၤ, အါတက့ၢ်န့ၣ် ပသူတၢ်ဆၢကတီၢ်ဒီးပဖိ အမ့ၢ်က့နီၤ, နာ်က့ နဘၣ်ဆိကမိၣ်ဝဲဒၣ်လၢနၤဒီးနမါဂီၢ်က့မ့ၢ်နီၤ. ပကတဲဘၣ်မးနီၤ, တၢ်တလါအတီၢ်ပူၤန့ၣ် နသူတၢ်ဆၢကတီၢ်နီၤ, ကိးနွံဒဲလၢနဖိလံ, ဘၣ်ဆၣ်ဒီးတလါအတီၢ်ပူၤတဘျီလီၤ နသူတၢ်ဆၢကတီၢ်ထဲလီၤလၢနမါခံဂၤန့ၣ်, အဝဲန့ၣ် လဲၤမၢဘၣ်စၢၤနမံၤပှၢ်နီၤ, မၤဆၢလီၤအသးနီၤ, နမံၤပှၢ် နဒ့မုၣ်ဧါနီၤ, နတခွါမုၣ်ဧါ, ကွၢ်စၢၤန့ၢ်ယဖိတဟါညါအံၤနီၤ, ယကဟ့ၣ်နၤအဝဲန့ၣ် ကိၣ်ပူၤ 50 အတပီၢ်ဧါနီၤ, ယကလဲၤကွၢ်တၢ်ဂီၤမူဒီးယမါခံဂၤ, ယကလဲၤအီၣ်ဒီးယမါခံဂၤ 1 နၣ်ရံၣ် 2 နၣ်ရံၣ်နီၤ, ဒီးနဟးဒီးမါဝၤခံဂၤမ့ၢ်ဧါနီၤ, နမါဆဲးဒီးသးလီၤအဲၣ်လီၤကွံ, နလဲၤအီၣ်လဲၤဆဲးလဲၤကွၢ်တၢ်ဂီၤမူနီၤ, ကတိၤသကိးတၢ် နတၢ်ဖံးတၢ်မၤလဲၤသးဒ်လဲၣ်, နမါတၢ်ကွၢ်ထွဲဖိလၢဟံၣ်ပူၤဃီပူၤလဲၤသးဒ်လဲၣ်, ဖိဖဲလဲၣ်ဂၤနာ်က့လဲၣ် ဘၣ်သိၣ်အီၤဒ်လဲၣ်, ဖိဖဲလဲၣ်ဂၤနၢ်လိၤလဲၣ် ဘၣ်မၤဒ် တၢ်သ့ၣ်တဖၣ်န့ၣ်မ့ၢ်နီၤ, နဘၣ်ကတိၤသကိး အရ့ဒိၣ်ဝဲဒၣ်ဒိၣ်မးနီၤ. အစုအဘျီန့ၣ် ယၤန့ၣ် ယအိၣ်လၢဟံၣ်ပူၤန့ၣ်ယၤနီၤ, ယဝၤန့ၣ် ပအိၣ်ဒီးန့ၣ် ပတတဲအနီတမံၤ, ဘျီဒ်ယမ့ၢ်တဲအီၤဒီး အဝဲကနၤကနၤအီၤဒီး တနၢ်ပၢၢ်အီၤဒီး ယသးလၢနီၤ, အဝဲ ယမ့ၢ်ကွၢ်တၢ်ဂီၤမူသ့ၣ် အဝဲကွၢ်တၢ်ဂီၤမူမုာ်လီၤ ပှၤထိလိာ်သးတခါလီၤ, မ့ၢ်တၢ်ဂၤန့ၣ် ကွၢ်တမုာ်နီတစဲးဘၣ်. အဃိသတးန့ၣ် ယအဲၣ်ဒိးစံးဧါနီၤ, တဘျီခီန့ၣ် နကွၢ်မ့ၢ်တမုာ်နာ်က့ ဒ်သိးနမါအသးကမုာ်အဂီၢ် နကွၢ်သကိး, နကွၢ်သကိးစ့ၢ်န့ၣ် တမ့ၢ်လၢတၢ်ဂီၤမူဝဲန့ၣ်အဂီၢ်ဘၣ်, လၢနမါအဂီၢ်နီၤ. ဟးအီၣ်သကိးတၢ်ခံဂၤ ဟးလိာ်ကွဲသကိးဒ်န့ၣ်သ့ၣ်မး, မၤသီထီၣ်က့ၤတၢ်အဲၣ်မးနီၤ, မၤသီထီၣ်က့ၤတၢ်အဲၣ် နကွၢ်စၢ်ဝဲ နကွၢ်စၢ်ဝဲန goat နီၤ, အဝဲန့ၣ် နသုစဲးမ့ၢ်စံးမ့ၢ်ဧါ နကွၢ်စၢ်ဝဲန idol နီၤ, ပှၤလၢနစဲးတဂၤဝဲန့ၣ် အဝဲကဟုကယာ်ဝဲဒၣ်အမါဒ်လဲၣ်, အဝဲအံးထွဲကွၢ်ထွဲဝဲဒၣ်အမါဒ်လဲၣ်နီၤ, နမ့ၢ်ကဲ တီဖိသရၣ်ဂ့ၤ နမ့ၢ်ကဲကသံၣ်သရၣ်ဖးဒိၣ် နမ့ၢ်ကဲသုးခိၣ်သုးနၢ်ဂ့ၤသ့ၣ်န့ၣ် နမါန့ၣ်နီၤ နကဘၣ်သးကညီၤ, ယထံၣ်ဘၣ်ဝဲဒၣ်အါတက့ၢ်ပိာ်မုၣ်သ့ၣ်န့ၣ် အဝဲဘၣ်အိၣ်လၢဟံၣ်နီၤ, အိၣ်လၢဟံၣ်အီၤဒ်န့ၣ် ပိာ်ခွါသ့ၣ်န့ၣ် လဲၤဖံးလဲၤမၤသ့ၣ်မ့ၢ်ဂ့ၤနီၤ, မ့မ့ၢ်လၢအမဲရကၤဒီးပိာ်မုၣ်လဲၤမၤဒီးအိၣ်ဒီးဒူၣ် ဘၣ်ဆၣ်လၢထံလီၢ်ကီၢ်ပူၤသ့ၣ်နီၤ, အါတက့ၢ်ပိာ်မုၣ်န့ၣ် ဘၣ်အိၣ်လၢဟံၣ်ဒီးကဟုကယာ်ဖိနီၤ, ဒီးနအိၣ်လၢဟံၣ်ကဟုကယာ်ဖိအီၤန့ၣ်နီၤ ပှၤကွၢ်နမဲာ်တအိၣ်နီတဂၤနီၤ, နဝၤန့ၣ်လဲၤလၢမူဒါလဲၤလၢဖံးမၤ ပှၤကတဲတၢ်ဒီးအိၣ် ပှၤကတိၤတၢ်ဒီးအိၣ် မ့ၢ်ကဲခိၣ်နၢ်ဒီးပှၤယူးယီၣ်ပာ်ကဲအိၣ်နီၤ, အိၣ်လၢဟံၣ်နီၤ မတၤမးတမၤဃုာ်နၤဘၣ်နီၤ, အဃိသတးန့ၣ် တဘျီခီန့ၣ် နမါတဝဲန့ၣ် အသးဆံးယံၤနီၤ, အဃိသတးန့ၣ် နမ့ၢ် အဲၣ်ဒိးကဲဝဲဒၣ်ပိာ်ခွါတဂၤလၢအမၤနၢၤတၢ်နီၤ, မ့ၢ်ကဲပိာ်ခွါတဂၤလၢအဲၣ်ဒိးလၢအမၤနၢၤတၢ်န့ၣ် နကဘၣ်မ့ၢ်ဝဲဒၣ်ပှၤတဂၤလၢပာ်လုၢ်ပာ်ကဲဝဲဒၣ်နမါ, ပာ်ဖျါတၢ်အဲၣ်တၢ်ကွံ, ဒီးကဟုကယာ်ဝဲဒၣ်နမါ, တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်တၢ်ရ့ဒိၣ်နီၤ, ဒီးယဲယထံၣ်လၢရ့ဒိၣ်နီၤ, သုဝဲသုထံၣ်ဝဲဒၣ်ဒ်လဲၣ် သုတဲစၢ်ဝဲထံၣ်နီၤ, သုအဲၣ်ဒိးလၢသုဝၤကဟုကယာ်သုစ့ဧါ ပိာ်မုၣ်ဆဲန့ၣ် အဲၣ်ဒိးလီၤမ့ၢ်ဧါနီၤ, the answer is yes မ့ၢ်ဧါ, ဒ်န့ၣ်အသိးပိာ်ခွါသ့ၣ်တဖၣ်မး သုအဲၣ်ဒိးလၢအဝဲန့ၣ် ကဟုကယာ်ဝဲဒၣ်သုဖိသုမါစ့ဧါနီၤ, အဝဲန့ၣ် ဘၣ်မနုၤဃိလဲၣ် မ့ၢ်တၢ်လၢအရ့ဒိၣ်နီၤ, မ့ၢ်တၢ်လၢအရ့ဒိၣ်လၢနဟံၣ်ဒူၣ်ဃီထၢတဝဲန့ၣ်, နဟံၣ်ဒူၣ်ဃီထၢတဝဲန့ၣ် က happy နီၤ, happy family အဂီၢ်နီၤ, happy ထဲလီၤလၢ Facebook တသ့ဘၣ်, happy ထဲလီၤလၢပှၤမဲာ်ညါတသ့ဘၣ်, တၢ်အရ့ဒိၣ်ဝဲဒၣ်လၢပှၤလီၢ်ခံနမ့ၢ် happy န့ၣ် ပှၤမဲာ်ညါန့ၣ် အဝဲ happy ဒၣ်တဘျီဃီလီၤမ့ၢ်ဧါ, အဃိသတးန့ၣ် ဆၢမုၢ်လၢ်လၢ ပှၤကညီ သဝီကျါန့ၣ် တၢ်အဲၣ်ဒီးတၢ်ကဟုကယာ်ကအိၣ်အါထီၣ် ဘၣ်မနုၤဃိ ယနၢ်ဟူဘၣ်ဝဲဒၣ်အါမးလၢ ဘၣ်ဃးလၢပိာ်မုၣ်ကစွါဝဲဒၣ်လၢ အဖိအဝၤဒၣ်ဝဲန့ၣ်နီၤ, တကဟုကယာ်ဘၣ် ဒီးပိာ်ခွါကတဲ ပလဲၤတၢ်မၤ ပဟဲက့ၤပလီၢ်ဘှံးဒီး ဘၣ်မၤဒ်မတၤလဲၣ်, တမ့ၢ်လၢနဘၣ်ဝံထီၣ်ကၠီၣ်ထီၣ်ပူထီၣ်နမါနီၤ, ကတိၤသကိးတၢ် အီၣ်သကိးမံၤ တၢ်သ့ၣ်တဖၣ်န့ၣ်မ့ၢ်တၢ်ယိယိဖိလီၤနီၤ, အဃိသတးန့ၣ် တဘၣ်ကွၢ်လီၤန phone ဒီယုၢ်ဘၣ်, မ့ၢ်ဧါ, ကွၢ်လၢနမါမဲာ်သးန့ၣ်နီၤ, နမ့ၢ်တကွၢ်နမါမဲာ်သးဘၣ်ဒ်လၢခံ နမ့ၢ်သးလီ 5G န့ၣ် နမါဝဲန့ၣ်တမၤဃုာ်နၤက့ဘၣ်နီၤ. She's lucky and he's lucky နီၤ, ခံဂၤန့ၣ် lucky ခံဂၤလၢာ်လီၤ. Hi ဖီလီၤအဲၣ် ဖးကးဖိ hello, don't talking too much. It's not your business, okay? Get lost. ယတဲအါမ့ၢ်အါန့ၣ် သုကနၣ်မ့ၢ်တမ့ၢ်န့ၣ် သုဟးထီၣ်သ့လီၤနၢ်ဟူဧါ, okay? ယံာ်ယံာ်ဘၣ်လၢယကပျးန့ၢ်ဝဲလၢ ယဝဲန့ၣ် ယ middle finger နီၤ, ယသူၣ်တဂ့ၤသးတဝါလၢၤဘၣ်တဘျီညါနီၤ, ယသံခးပှၤညီအါလံဝဲလၢ social media ပူၤသ့ၣ်တဖၣ်နီၤ, ကတိၤတရီတပါယၤန့ၣ် ယသံခး ယဆီၣ်လီၤသးအါလံ တဘျီညါအံၤန့ၣ် ယကဖျးသုခဲလၢာ်လီၤနီၤ, တဘၣ်ဆိကမိၣ်ယၤလၢကလီကလးတဂ့ၤနီၤ, ပှၤလၢအဝဲန့ၣ် ပှၤလၢအခိၣ်နူာ်တအိၣ်ဆဲန့ၣ် နဆီၣ်လီၤနသးသ့ၣ် တနၢ်ပၢၢ်ဘၣ် ဆိကမိၣ်ဒၣ်လၢနပျံၤအီၤနီၤ. Day two, it's not news, it's not your business နီၤ, အကဲဝဲဒၣ်ယ channel အဃိသတးန့ၣ် အဝဲန့ၣ် နမ့ၢ်ကနၣ်မ့ၢ်တမ့ၢ်န့ၣ် ဟဲကနၣ်တဂ့ၤ. BS Basma, hello Basma အိၣ်ဆူၣ်ချ့, okay တၢ်ဘျုးကိးဂၤဒဲး, ဒီးတဟါညါအံၤန့ၣ် ယကပာ်ထီၣ်စ့ၢ်ကီးဝဲဒၣ် video ဖဲလၢယက့ၤဟးဝဲဒၣ်လၢ ယိၤကီၢ်နီၤ ခံကုၢ်တကုၢ် ဘၣ်ဃးဝဲဒၣ်လၢတၢ်သူၣ်ထီၣ်ဝဲဒၣ် ဖိၣ်ဃဲဟံၣ်ဒွဲ ဒီးပှၤအိၣ်ဝဲဒၣ်တနီၤနီၤ လၢအတနၢ်ပၢၢ်တၢ်ဘၣ် ပမ့ၢ်တဲလီၤတၢ်သ့ၣ်တမ့ၢ်လၢအကနၣ်ခဲလၢာ်ဘၣ် မ့ၢ်ဝံၤဒီးဟးတဲအီၣ်ပှၤဂ့ၢ်ပှၤကျိၤလၢတၢ်လီၢ်ခံ ဘၣ်ဃးဝဲဒၣ်လၢတၢ်သူၣ်ထီၣ်ဝဲဒၣ်ဖိၣ်ဃဲဟံၣ်ဒွဲတခါန့ၣ် အဃိသတးန့ၣ်နီၤ သုကကွၢ်ဝဲဒၣ် video ဝဲအံၤနီၤ အဝဲန့ၣ် part 2 နီၤ part 2 ဝဲအံၤန့ၣ် ပလဲၤကွၢ်ဝဲဒၣ်ဟီၣ်ခိၣ်တၢ်လီၢ်တၢ်ကျဲသ့ၣ်တဖၣ် တၢ်လီၢ်တၢ်ကျဲခဲလၢာ်ခဲဆ့န့ၣ်သၢဘ့ၣ် ဟီၣ်ခိၣ်လီၢ်န့ၣ် မ့ၢ်ဝံၤန့ၣ် ဆၢတဲာ်လီၤဝဲဒၣ်လၢတၢ်ကသူၣ်ထီၣ်ဝဲဒၣ် ဖိသၣ်ဟံၣ်ဒွဲလၢတၢ်လီၢ်ဖဲလဲၣ်ဒီးတုၤဝဲဒၣ်လၢဟံၣ်ဒွဲကဲထီၣ်မ့ၢ်နီၤ အဝဲန့ၣ်ပလဲၤကွၢ်စ့ၢ်ကီးဝဲဒၣ် လံာ်စီဆှံကၠိသ့ၣ်နီၤ အဝဲန့ၣ်လံာ်စီဆှံကၠိလၢ သူမှဲခံဖဲန့ၣ် ပလဲၤကွၢ်စ့ၢ် ဒီးပလဲၤကွၢ်စ့ၢ်ကီးဝဲဒၣ် သူမှဲခံကၠိ ဘၣ်မနုၤဃိလဲၣ် ပအဲၣ်ဒိးသ့ၣ်ညါဝဲဒၣ်လၢအဝဲသ့ၣ်အတၢ်သူၣ်ထီၣ်န့ၣ် အက့ၢ်အဂီၤဒ်လဲၣ် ဒီးပကဘၣ်သူၣ်ထီၣ်ဒ်လဲၣ်နီၤ ပလဲၤကွၢ်န့ၢ်ဝဲဒၣ်ဒိတဲာ် တၢ်သ့ၣ်တဖၣ်န့ၣ် တုၤဝဲဒၣ်လၢအဝဲန့ၣ် ဖဲလဲၣ် တုၤဝဲဒၣ်လၢတၢ်သူၣ်ထီၣ်ကဲထီၣ်သ့ၣ်မ့ၢ်နီၤ အဃိသတးန့ၣ် သုကအိၣ်ခိး သုကအိၣ်ခိးဝဲလၢ ယမ့ၢ်တီထီၣ်န့ၣ် ယအဲၣ်ဒိးဝဲဒၣ်လၢသုကလဲၤနုာ်လီၤကွၢ်ဝဲဒၣ်မ့ၢ်နီၤ အဃိသတးန့ၣ် ယဒိဝဲဒၣ်တဆီဆီစးထီၣ်ဝဲဒၣ်လၢပလဲၤဝဲဒၣ်လၢကျဲလၢအံၤ ဒိးကါန့ၢ်ယၤပျဲအီၤညါ, အလဲၤညါလၢကစၢၢ်ဖီခိၣ်ယၤ, အလဲၤညါလၢကစၢၢ်ဖီခိၣ်အံၤ ယသးကနီၤကနီၤညါ နကွၢ်စၢ်ကဲခဲအံၤန့ၣ် ပှၤတူၢ်ဝဲဒၣ်ဘီးက့ၣ်, ဘီးက့ၣ်သ့ၣ်အါမး, ယၤဒီးမုၢ်လ့န့ၣ် ပဘၣ်သးအီၣ်ညါဘီးက့ၣ်လၢ်တခါန့ၣ် ပထံၣ်လီၤဒဲးတဘူးဒီး ဘၣ်ယိၣ်လၢအဝဲန့ၣ် ပှၤကစၢ်ကထံၣ်မးနီၤ, အဃိသတးန့ၣ် ပလဲၤဒၢးကါ, အဝဲန့ၣ် ဟီၣ်ခိၣ်လီၢ်နီၣ်ဂံၢ်ခံ, ဟီၣ်ခိၣ်လီၢ်နီၣ်ဂံၢ်တၢန့ၣ် တၢ်တဘ့ၣ်မးနီၤ, အဃိသတးန့ၣ် သုကအိၣ်ခိးကွၢ်နီၤ, အိၣ်ခိးကွၢ်ဝဲဒၣ် ကွၢ်ဒိပျီၣ်စ့ၢ် အဝဲန့ၣ် ယဒိဝဲဒၣ် video ခဲလၢာ်လီၤ. အဃိသတးန့ၣ် အထီနာ်က့သ့ၣ် နဖီအီၣ်တၢ်နအိၣ်ထီၣ်ကွၢ်ဘှဲဘှဲနီၤ, ဘှဲဘှဲနီၤ, အူကလံၤဒဲးသကိး အိၣ်ထီၣ်ကွၢ်ဘှဲဘှဲ, ဆ့ၣ်နီၤဒုးအီနုၢ်ဖိ အိၣ်ထီၣ်ကွၢ်ဘှဲဘှဲနီၤ, ဆှုၣ်တၢ်အိၣ်ထီၣ်ကွၢ်ဘှဲဘှဲ, ယၤယအိၣ်ထီၣ်ကွၢ်စၢၤန့ၣ်မုာ်မး, ယလုၢ်ထံၣ်မးန့ၣ် phone မ့ၢ်တသီၣ်ဘၣ်န့ၣ် တသ့ဘၣ်, ယဘၣ်အိၣ်ထီၣ်သီၣ်န့ၢ်ယၤမး ကန့ၣ်မးနီၤ, ဆွဲဝဲဒၣ် phone အါတလၢလံမး. Hello ဂ့ၤရ့ အိၣ်ဆူၣ်အိၣ်ချ့ Cynthia B, hello. Okay, တၢ်ဘျုးဒိၣ်မးနီၤ, အဝဲအံၤန့ၣ် ကဲဝဲဒၣ်တၢ်ဂ့ၢ်တၢ်ကျိၤတၢတခါလၢယဟ့ၣ်ခီဟ့ၣ်နီၤသု, ယဆိကမိၣ်န့ၣ် ယကဆီတလဲက့ၤဝဲဒၣ်ယ channel မံၤလၢ မူမူ vlog မးနီၤ, အဃိသတးန့ၣ် ကဘၣ်ထွဲလၢယၤလီၤ, ပှၤမ့ၢ်အဲၣ်ဒိးဟဲကွၢ်ဒီးဟဲကွၢ်ဘၣ်, နကွၢ်ပှၤနီၤန့ၣ် တၢ်တဲအါမးနီၤ, ကွၢ်မ့ၢ်တမုာ်ဒီးစံၣ်ထီၣ်မ့ၢ်ဧါနီၤ, တမ့ၢ် news ဘၣ် သုတဲတၢ်မနုၤမတၤလဲၣ်နီၤ, ပှၤကညီအါဂၤနီၤ, အါမံၤဒီး ယမၤဃုာ်တဘၣ်ဘၣ်နီၤ, ယံာ်ယံာ်လၢန့ၣ် ယသးတဂ့ၤဒၣ်လၢၤဘၣ်. Okay, တၢ်ဘျုးကိးဂၤဒဲးနီၤ, ယ thumbs up ကွဲးလီၤ comment subscribe ဝဲဒၣ်လၢ Global ကညီ News Channel ဖိလီၤ, ဒီး အိၣ်ခိးဒိကနၣ်ဝဲဒၣ်ဆူညါတခါန့ၣ် ယကတဲဘၣ်ဃးဒၣ် Selena Gomez အဂ့ၢ်နီၤ, Selena Gomez အဂ့ၢ်အကျိၤဘၣ်မနုၤဃိ ဒီပုၢ်ဝဲၢ်လၢဟဲ request ယၤအိၣ်ဝဲဒၣ်နီၤ, တနီၤအဃိသတးန့ၣ် ယအဲၣ်ဒိးတဲဘၣ်သုဘၣ်ဃးဒၣ် Selena Gomez ဒီး Justin Bieber အဂ့ၢ်အကျိၤစဲးနီၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်ဆူညါတခါနီၤ, တၢ်ဘျုးကိးဂၤဒဲး, တၢ်ဘျုးကိးဂၤဒဲး, Merry Christmas ဖီဘၣ်ဘျုး, Hello, how long, see you next live stream, okay?